လၢပလဲၤလၢတၢ်ဂ့ၢ်တၢ်ကျိၤဘၣ်န့ၣ် အဆိကတၢၢ်န့ၣ် တၢ်အိၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. မ့ၢ်ဂ့ၢ်ဒ်လဲၣ် ယွၤမၤတၢ်အဒိၣ်တဖၣ်လၢပဝဲနၤယၤအဂီၢ်, ဒီးပတတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. ပဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်ဖှံသးညီ လၢယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိလီၤ. ဒီးခံခါတခါန့ၣ် ယသးအိၣ်စံးဘျုးဘၣ်က့ၤဝဲဒၣ် ပတၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲ ဟ့ၣ်ခွဲးဟ့ၣ်ယာ်ပှၤ ဟ့ၣ်မူဟ့ၣ်ဒါပှၤ လၢပကစံးကတိၤဘၣ်ကစၢ်ယွၤအကလုၢ်ကထါ လၢပကတဲလၢပဟ့ၣ်ခီဟ့ၣ်နီၤလိာ်သကိးပသးန့ၣ်လီၤ. တမ့ၢ်လၢပသ့, တမ့ၢ်လၢပဘၣ်ဘၣ်. ကစၢ်ယွၤအကလုၢ်ကထါန့ၣ် တမ့ၢ်အသီဘၣ်, တမ့ၢ်အလီၢ်လံၤဘၣ်. ပနၢ်ဟူအီၤ ကိးမုၢ်နံၤ ကိးမုၢ်နၤ ကိးဆၢကတီၢ်ဒဲးလီၤ. ဘၣ်ဆၣ်ဒီးပတိၢ်န့ၢ်အီၤ ပဟံးဃာ်န့ၢ်အီၤ ပလူၤပိာ်ထွဲန့ၢ်အီၤ ပမၤအီၤတန့ၢ်ဘၣ်. ဘၣ်ဆၣ်ဒီး တဘျီဂ့ၤတဘျီဂ့ၤန့ၣ် ဒုးသ့ၣ်နီၣ်ထီၣ်ပှၤ ဒီးဟ့ၣ်ဂံၢ်ဟ့ၣ်ဘါက့ၤ ပဝဲနၤယၤလၢ မုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ဒီးပကွၢ်လီၤက့ၤတနံၤညါအံၤ ပကတဆိကမိၣ်တၢ်နီတမံၤဘၣ်. ပဆိကမိၣ်လီၤက့ၤပသးလၢပမ့ၢ်ယွၤအတၢ်ဘၣ်တ့, ယတဲတလီၢ်လီၢ်လီၤ. ပအိၣ်ပဆ့ၣ်နီၤတဂၤတဂၤတဂၤ ယကွၢ်ဃဲဃဲနီၤ, ကအိၣ်ဒီးတၢ်ဆိကမိၣ်သ့ၣ်တဖၣ်, ကအိၣ်ဒီးတၢ်မုၢ်လၢ်ကွၢ်စိသ့ၣ်တဖၣ် ကအိၣ်ဂၤမံၤဂၤမံၤလီၤ. တဒ်သိးဘၣ်, ယကွၢ်န့ၣ်တဒ်သိးဘၣ်. ယဆိကမိၣ် ကလီၤဂာ်လိာ်သးဘူးဘူးတံၢ်တံၢ်တအိၣ်ဘၣ်နီၤ. ပကွၢ်တဂၤလၢအလီၢ်အကျဲအတနၢ်စံးန့ၣ် ဖျါဃံဖျါလၤ, ယွၤအတၢ်ဘၣ်တ့သ့ၣ်တဖၣ် ဖျါဃံဖျါလၤဒိၣ်မးလီၤ. အဝဲန့ၣ်မ့ၢ်ဝဲဒၣ် ပစံးဘျုးက့ၤကစၢ်ယွၤ လၢယွၤပာ်ထီၣ်ထီပှၤ, ယွၤဒုးလၤဒုးကပီၤပှၤ, ဒီးပဖျါဃံဖျါလၤလီၤအဲၣ်လီၤကွံ, မ့ၢ်ဂ့ၢ်ဒ်လဲၣ် ပအိၣ်လၢယွၤအဂၢၤပူၤန့ၣ် ပမ့ၢ်ဝဲဒၣ်ယွၤအဖိမုၣ်ဖိခွါလၢအဘၣ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်မိၢ်ပှၢ် တၢ်ဂ့ၢ်ခိၣ်တီလၢယဃုထၢ ဒီးယပာ်လီၤန့ၣ် ပျၢ်လိာ်သကိးတၢ်ကမၣ် ဆူညါအိၣ်မူလဲၤသကိး, ပျၢ်လိာ်သကိးတၢ်ကမၣ် ဆူညါအိၣ်မူလဲၤသကိး. ဒီးလံာ်စီဆှံန့ၣ် ယဃုထၢအီၤထဲတဆၢလီၤ. လံာ်မးသဲအဆၢဒိၣ်18 အဆၢဖိ21, 22 န့ၣ်, တနံၤတစု စီၤပ့းတရူးဟဲဃီၤဆူအအိၣ်ဒီးစံးဝဲဒၣ် ကစၢ်ဧၢ, ယဒီပုၢ်ဝဲၢ်မ့ၢ်မၤကမၣ်ဘၣ်ယၤဒီး ယဘၣ်ပျၢ်အတၢ်န့ၣ်ပှ့ၤစုလဲၣ်. တုၤအပှဲၤထီၣ်နွံစုဧါ. ဒီးယ့ၣ်ၡူးစံးဘၣ်အီၤ, ယတစံးဘၣ်တုၤအပှဲၤထီၣ်နွံစုဘၣ်. မ့ၢ်တုၤအပှဲၤထီၣ်နွံစုတဘျီနွံဆံလီၤ. အဝဲအံၤ မ့ၢ်ဝဲဒၣ်လံာ်စီဆှံ တတီၤအံၤလၢကတိၤတၢ်ဒီးပဝဲနၤယၤ လၢမုၢ်မဆါတနံၤညါအံၤ ကိးဂၤဒဲးန့ၣ်လီၤ. ပကဟံးန့ၢ်သကိး တၢ်မၤလိလၢကစၢ်ယွၤအကလုၢ်ကထါအဖီခိၣ်အံၤ, ပကကနၣ်အီၤ, ပမ့ၢ်ကနၣ်အီၤတုၤလီၤထီၣ်ဘးဒီး ကန့ၢ်ဝဲတၢ်တမံၤမံၤ, ပဟဲဒီတနံၤညါ ပမ့ၢ်တန့ၢ်တၢ်နီတမံၤဘၣ်န့ၣ် ခီလီၤလီၤလီၤပက့ၤသ့ၣ်, ယွၤအကလုၢ်ကထါတဖျၢၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢစံးထီၣ်ပတြၢၤမ့ၢ်ဂ့ၤ, တၢ်ခဲလၢာ်ခဲဆ့ ပမ့ၢ်န့ၢ်ဘၣ်န့ၣ် တၢ်လၢသူၣ်လၢသးအဝဲအံၤ ယွၤအကလုၢ်ကထါဝဲကတိၤတၢ်ဒီးပှၤတဖျၢၣ်အံၤတဖျၢၣ်အံၤန့ၣ် ကကဲထီၣ်တၢ်ဘျုးတၢ်ဖှိၣ်တၢ်မၤစၢၤလၢပတၢ်အိၣ်မူပတၢ်လဲၤခီဖျိန့ၣ်လီၤ. တၢ်ကတိၤလၢညါတစဲးန့ၣ် တဲဝဲဒ်အံၤလီၤ. တၢ်ကတိၤအိၣ်ဝဲတဖျၢၣ်နီၤ, ပနၢ်ဟူတလီၢ်လီၢ်တလီၢ်လီၢ်လီၤ. ယပျၢ်နတၢ်ကမၣ်ကဲ ဘၣ်ဆၣ်သနာ်က့န့ၣ် ယသးပ့ၤနီၣ်တန့ၢ်ဘၣ်. အါတက့ၢ်ပသုဝဲ ပမ့ၢ်တဲဆါဘၣ်လိာ်ပသးမ့ၢ်ဂ့ၤ, ကဲဒီပုၢ်ဝဲၢ်ဧၢ, နီၢ်ဧၢ, ကၠီဧၢ, တဂၤန့ၣ် ပျၢ်ယတၢ်ကမၣ်နီၤ ဝံသးစူၤ, ယပျၢ်နတၢ်ကမၣ်လီၤ. ဘၣ်ဆၣ်ဒီး တသးပ့ၤနီၣ်ဘၣ် တဲဝဲနီၤ, အိၣ်ဒီးအဝဲန့ၣ် လၢသူၣ်လၢသးလၢနီၢ်သးတကပၤန့ၣ် အဝဲန့ၣ် တမ့ၢ်ဝဲဒၣ် တၢ်ပျၢ်တၢ်ကမၣ်နီၢ်နီၢ်ဘၣ်, မ့ၢ်တၢ်တခါလၢ ပကတဲဒ်လဲၣ် ကလဲၤအသးဘျ့ဘျ့ဆှီဆှီလၢပတၢ်ရ့လိာ်မုာ်လိာ်အသး ဘၣ်ထွဲအဂီၢ်ဒၣ်လီၤ. တမ့ၢ်တၢ်ပျၢ်လိာ်ပသး ပတၢ်ကမၣ်နီၢ်နီၢ်ဘၣ်. လၢနတၢ်အိၣ်မူအပူၤ, လၢယတၢ်အိၣ်မူအပူၤ ပတၢ်ဘၣ်ထွဲလိာ်သးဒီးပှၤတဂၤဂ့ၤတဂၤဂ့ၤ, လၢပတၢ်အိၣ်မူပရ့ဘၣ်လိာ်ထွဲဒီးအီၤန့ၣ်, တမ့ၢ်လၢအဝဲသ့ၣ် အလီၤတိၢ်, အလီၤတိၢ်စံးဒၣ်န့ၣ် အညၣ်အဃိဘၣ်နီၤ. မ့မ့ၢ်တခီန့ၣ် မ့ၢ်ဒၣ်လၢ ပညၣ်, လၢနညၣ် လၢယညၣ် လၢပလီၤတိၢ်အဃိလီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကတိၤလၢညါတစံးတက့ၢ်န့ၣ်လီၤ. ဒီးယဖးလီၤယဲတၢ်နီၤဖးသၢဘီနီၤ, ယတမၤအီၤထီထီစ့ၢ်ကီးဘၣ်. တၢ်နီၤဖးတၢတဘီန့ၣ် ဒီပုၢ်ဝဲၢ်ဒီးတၢ်ပျၢ်တၢ်ကမၣ်, ဒီပုၢ်ဝဲၢ်ဒီးတၢ်ပျၢ်တၢ်ကမၣ်, ပထီလီၢ်အခိၣ်တီထဲ ဒီပုၢ်ဝဲၢ်ဒီးတၢ်ပျၢ်တၢ်ကမၣ်လီၤ. ကအိၣ်ဝဲအါလီၤ. မါဒီးဝၤကပျၢ်လိာ်သးတၢ်ကမၣ်လီၤ. ဖိဒီးမိၢ်ဒီးပၢ်ကပျၢ်လိာ်သးတၢ်ကမၣ်လီၤ. ဘၣ်ဆၣ်သနာ်က့ ယပာ်လီၤယဲဒၣ်တနံၤညါအံၤ ယကတဲအီၤဘၣ်ထွဲတခီန့ၣ် မ့ၢ်ဝဲဒၣ်တၢ်နီၤဖးတၢန့ၣ် ဒီပုၢ်ဝဲၢ်ဒီးတၢ်ပျၢ်တၢ်ကမၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဖဲလံာ်တၢမိၤၡ့ အဆၢဒိၣ်33 အဆၢဖိလွံၢ်အပူၤန့ၣ်, ဒီးစီၤအ့ၡီး ဃ့ၢ်သဂၢၢ်အီၤဒီး ဖိးအီၤဒီး ထိၣ်လီၤပှီၤအသး လၢအကိၢ်လိာ်ဒီးနၢမူအီၤဒီး အမဲာ်ထံလီၤတကူၣ်သ့လီၤ. တုၤမ့ၢ်ဒီပုၢ်ဝဲၢ်ပျၢ်လိာ်သးတၢ်ကမၣ်န့ၣ် ပကထံၣ်ဘၣ်ဝဲလၢ ပှၤဒီပုၢ်ဝဲၢ်ဖိအိၣ်ခံဂၤ လၢအမ့ၢ်ဝဲဒၣ် စီၤယၤကိာ်ဒီးစီၤအ့ၡီၤန့ၣ်လီၤ. ကအိၣ်ဝဲဒၣ်လၢအကျီအကျါန့ၣ် ပှၤတမၤဝဲတၢ်နီတမံၤန့ၣ် ယဆိကမိၣ်ပသူၣ်ဒိၣ်သးဖျိးတသ့ဘၣ်. အသူၣ်ကအ့န့သးကအ့န့တသ့ဘၣ်. ဘၣ်ဆၣ်သနာ်က့ ခီဖျိလၢစီၤအ့ၡီၤအသးဒိၣ်သးပှံၢ်သးဖျိးလိာ်သးန့ၣ် တၢ်ဂ့ၢ်တၢ်ကျိၤကဘၣ်အိၣ်တခါခါမးဒီး တၢ်ဂ့ၢ်တၢ်ကျိၤန့ၣ် ပထံၣ်န့ၢ်ဘၣ်လၢ စီၤယၤကိာ်န့ၣ် အဂၢၢ်ဟံးန့ၢ်ဝဲဒၣ် တမ့ၢ်လၢအဂၢၢ်ယဲဘၣ် ခီဖျိန့ၣ် ခီဖျိလၢအမိၢ် အတၢ်ရဲၣ်တၢ်သဲတၢ်ကတီၤစ့ၢ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်တဲလၢဖုန့ၣ် စီၤယၤကိာ်န့ၣ် ဒိးန့ၢ်ဘၣ်တၢ်ဆိၣ်ဂ့ၤလၢ အဝဲစီၤအ့ၡီၤအလီၢ်အဃိသတးဒီး စီၤအ့ၡီၤန့ၣ် အသးတမုာ်ဘၣ် ဒီးအသူၣ်ဒိၣ်သးဖျိးတုၤဒၣ်လဲာ်လၢ ကမၤသံဘၣ် စီၤယၤကိာ်န့ၣ်လီၤ. အဝဲအံၤန့ၣ် ပာ်ဖျါထီၣ်က့ၤသး ပကထံၣ်ဘၣ်လၢအဝဲ ဖဲအလီၤဖးလိာ်သးအဆၢကတီၢ် အနံၣ် 25 ဃၣ် အပူၤကွံာ်အလီၢ်ခံန့ၣ် ထံၣ်လိာ်က့ၤသးန့ၣ် ဒ်သိးလံာ် 1 မိၤၡ့ပာ်ဖျါန့ၢ်ပှၤအသိးန့ၣ် 33 အဆၢဖိ 4 န့ၣ် ပထံၣ်ဘၣ်လၢလံာ်စီဆှံတဆၢန့ၣ် ပထံၣ်ဘၣ်လိာ်သးလၢ အဝဲပျၢ်ကွံာ် ပျၢ်ကွံာ်အဝဲပတဲလၢအပုၢ်စီၤယၤကိာ်အတၢ်ကမၣ်မ့ၢ်နီၤ. ဝဲဘျီစီၤယၤကိာ်စ့ၢ်ကီးဟဲက့ၤဒီး ပတဲထိၣ်လီၤပှီၤသး ဖီဃုလိာ်သး နၢမူလိာ်သးဒီးအမဲာ်ထံလီၤဝဲဒၣ်တကူၣ်သ့န့ၣ်လီၤ. လၢမုၢ်မဆါတနံၤညါအံၤ လၢပဒီပုၢ်ဝဲၢ်ကျါ ဘၣ်သ့ၣ်သ့ၣ် ယမၤကမၣ်ဘၣ်သုကအိၣ်, ယကတိၤကမၣ်ဘၣ်သုကအိၣ်စ့ၢ်ကီး လၢသးဒီဖျၢၣ်ညါ ယဃ့ဝံသးစူၤဘၣ်သု, သုကပျၢ်ဘၣ်ယတၢ်ကမၣ် လၢယမၤကမၣ်ဘၣ် တၢ်စံးတၢ်ကတိၤသ့ၣ်တဖၣ်ကအိၣ်ဝဲ, ဒီးတဘျီတခီၣ်လၢတၢ်တဘၣ်ဘျိးဘၣ်ဒါ တၢ်ပာ်သူၣ်ပာ်သးသ့ၣ်တဖၣ် ကအိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. ပနာ်သပှၢ်ကတၢၢ်လၢ ဒီပုၢ်ဝဲၢ်ပျၢ်လိာ်သကိးပတၢ်ကမၣ်အံၤန့ၣ် ဒ်စီၤအ့ၡီၤပျၢ်ဝဲဒၣ်စီၤယၤကိာ်အတၢ်ကမၣ်အသိးန့ၣ် သုဝဲနၤယၤမ့ၢ်ဂ့ၤတဖၣ်စ့ၢ်ကီး ပကပျၢ်လိာ်သကိးပတၢ်ကမၣ်န့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးဆူညါတခါန့ၣ် ဒီပုၢ်ဝဲၢ်ပျၢ်လိာ်သးတၢ်ကမၣ်န့ၣ် ပကထံၣ်ဘၣ်လၢမတၤတဂၤလဲၣ်န့ၣ် ပကထံၣ်ဘၣ်လၢစီၤယိၤသးဖိအဂ့ၢ် ပနၢ်ဟူဘၣ်တလီၢ်လီၢ်လီၤ. ပှၤတဂၤန့ၣ်နာ်က့န့ၣ်နီၤ ခီဖျိလၢ ဘၣ်မနုၤအဃိလၢအပုၢ်အဝဲၢ်သ့ၣ်တဖၣ်န့ၣ် အသးဒိၣ်သးဖျိးသးဟ့အီၤလဲၣ်, တၢ်ဂ့ၢ်တၢ်ကျိၤအကဘၣ်အိၣ်ထီၣ်လီၤ. ပမ့ၢ်ကွၢ်န့ၣ် ပထံၣ်ဝဲဒၣ်လၢအပၢ်န့ၣ်ဒုး ဒၣ်အဲၣ်ဝဲတစဲးမ့ၢ်နီၤ, အဲၣ်ဝဲတစဲးအဃိသတးဒီး အပုၢ်အဝဲၢ်သ့ၣ်တဖၣ်န့ၣ်စ့ၢ်ကီး အတၢ်ပာ်သူၣ်ပာ်သးန့ၣ် အတကဆှီလၢစီၤယိၤသးဖိအဖီခိၣ်ဘၣ်. တုၤဒၣ်လဲာ်လၢအဝဲဆါလီၤဝဲတဆီဘၣ်တဆီ လဲၤအိၣ်ဘၣ်လၢကီၢ်အဲၤကူပတူး, ဘၣ်ဆၣ်ဒီးကုၢ်လၢကုၢ် စီၤယိၤသးကဲထီၣ်ဘၣ်ကုၢ်လၢကုၢ်, ဘၣ်မနုၤအဃိလဲၣ်န့ၣ် အလဲၤအိၣ်ဘၣ်လၢကုၢ်အလီၢ်လံန့ၣ် လၢစီၤပၤအမါ တၢ်ကွဲန့ၢ်လွဲန့ၢ်လၢတၢ်မၤတရီတပါက့ၤစီၤယိၤသးဖိန့ၣ် အဝဲကဲဘၣ်ဒီးကုၢ်ဒီး ကုၢ်လၢကုၢ်ဖဲဒီးတဲ ဖးနးညါ ဖးဖှီၣ်ညါ ပမ့ၢ်ဖးထံထံန့ၣ် အဝဲကဲဘၣ်ကုၢ်လၢကုၢ်ညါ အပတီၢ်တုၤလၢန့ၣ် အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဘၣ်ဆၣ်သနာ်က့ဒ်ပနၢ်ဟူညီနုၢ်တ့ၢ်အသိး လၢခံန့ၣ် အကဲထီၣ်က့ၤဝဲဒၣ်လၢကီၢ်အဲၤကူပတူးန့ၣ် စီၤပၤခံဂၤတဂၤစ့ၢ်ကီးန့ၣ်လီၤ. အဝဲအံၤန့ၣ် ပကထံၣ်ဘၣ်လၢတဘျုးနံၣ်စ့ၢ်ကီးအတီၢ်ပူၤန့ၣ် လၢအလီၢ်ခံန့ၣ် ပနၢ်ဟူဘၣ်တလီၢ်လီၢ်လီၤ. တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ် လၢအဝဲသ့ၣ်အကျါ လၢအဝဲသ့ၣ်အဒီပုၢ်ဒီဝဲၢ်အကျါ ဘၣ်ဆၣ်သနာ်က့ ပတဲလၢအဖုၣ်န့ၣ် တုၤမ့ၢ်တၢ်ဆၢကတီၢ်ဘၣ်ဒီး အဝဲအံၤန့ၣ် အဝဲၢ်သ့ၣ်တဖၣ်စ့ၢ်ကီး အလဲၤလီၤဝဲဒၣ်လၢစီၤယိၤသးဖိအအိၣ်န့ၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢစီၤယိၤသးဖိန့ၣ် ပျၢ်အဒီပုၢ်ဝဲၢ် အတၢ်ကမၣ်ပှဲၤဒီး တၢ်အဲၣ်တၢ်ကွံ အဒီပုၢ်ဝဲၢ်တဖၣ်အဃိလီၤ. မ့တမ့ၢ်လၢတၢ်အဲၣ်တၢ်ကွံအဃိဘၣ်န့ၣ် အဝဲပျၢ်ဝဲအဒီပုၢ်ဝဲၢ်တၢ်ကမၣ်အံၤန့ၣ် တသ့ဘၣ်. တၢ်အဲၣ်တၢ်ကွံစီၤယိၤသးပျၢ်ဝဲဒၣ်အဒီပုၢ်ဝဲၢ်တၢ်ကမၣ်န့ၣ် အတီၤအပတီၢ်ထီဒိၣ်မး ပဆိကမိၣ်တသ့ဘၣ်. ယွၤအသး ခရံာ်အသးမ့ၢ်တအိၣ်လၢနပူၤဘၣ်န့ၣ် အတီၤပတီၢ်ထီဝဲန့ၣ် နကပျၢ်တၢ်ဝဲန့ၣ် ပှၤဆါအီၣ်နၤ နဘၣ်လဲၤခီဖျိ တုၤလၢနကဲထီၣ်ဘၣ်ကုၢ်လၢကုၢ် လၢဃိာ်ပူၤ တဆီဘၣ်တဆီန့ၣ် တမ့ၢ်တၢ်လၢအညီဘၣ်ဒီပုၢ်ဝဲၢ်ဧၢ. အဃိသတးဒီးခရံာ်အသးမ့ၢ်အိၣ်လၢပပူၤ ဒီးလၢအပတီၢ်ထီဒ်သိးစီၤယိၤသးဖိအသးအံၤမးဒီး ပဝဲနၤယၤသ့ၣ်တဖၣ်န့ၣ် ပပျၢ်လိာ်သကိးပတၢ်ကမၣ် ကသ့ဝဲဒၣ်ဘျ့ဘျ့ဆှီဆှီန့ၣ်လီၤ. ဒီးပကထံၣ်ဘၣ်ဖဲ 1 မိၤၡ့ အဆၢဒိၣ် 50 အဆၢဖိ 10 န့ၣ်, သုဘၣ်စံးဘၣ်စီၤယိၤသးဒ်အံၤ, ပျၢ်သးကညီၤနဒီပုၢ်ဝဲၢ်အတၢ်ကမၣ် ဒီးအတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, မၤအၢတ့ၢ်နၤလီၤ. ဒီးခဲကနံၣ်အံၤ, ပျၢ်နပၢ်အယွၤ, ဒီးစီၤယိၤသးအမဲာ်ထံလီၤဝဲလီၤ. ဒီးအဒီပုၢ်ဝဲၢ်စ့ၢ်ကီး ဒီးအဒီပုၢ်ဝဲၢ်လဲၤစ့ၢ်ကီးဝဲဒီး ထိၣ်လီၤပှီၤအသးလၢအမဲာ်ညါ, ဒီးစံးဝဲဒၣ်, ကွၢ်ကွၢ်, ပမ့ၢ်နကုၢ်နပှၤလီၤ. အဝဲဆီၣ်လီၤက့ၤသး, ဘၣ်ဆၣ်သနာ်က့ ပထံၣ်ဘၣ်လၢစီၤယိၤသးဖိန့ၣ်နီၤ အတဂံၢ်ထီၣ်က့ၤဝဲဒၣ် အပုၢ်အဝဲၢ်အတၢ်မၤအၢမၤနးမၤသီသ့ၣ်တဖၣ်, တၢ်လၢပမ့ၢ်ပျၢ်ဝဲပှၤတၢ်ကမၣ်တဘျီန့ၣ် နဘၣ်တြူာ်ဝဲခဲလၢာ်လီၤမးနီၤ, နဘၣ်တြူာ်ဝဲခဲလၢာ် နဘၣ်သးပ့ၤနီၣ်ကွံာ်ခဲလၢာ်မး, အဝဲန့ၣ်အကဲဝဲတၢ်ပျၢ်အတၢ်ကမၣ်တခါလၢဒီပုၢ်ဝဲၢ် ဒီးဒီပုၢ်ဝဲၢ်န့ၣ်, ဒီးဒ်တၢ်ဂ့ၢ်ခိၣ်တီစံးဘၣ်ပှၤအသိးန့ၣ်နီၤ, ပျၢ်လိာ်သကိးတၢ်ကမၣ်န့ၣ် ဆူညါအိၣ်မူလဲၤသကိးန့ၣ် ပကထံၣ်ဘၣ်လၢ အိၣ်မူဝဲဒၣ်လၢ အဝဲကီၢ်အဲၤကူပတူးပူၤန့ၣ်ဒီး ပၢ်ဒီးဟံၣ်ဒီးခဲလၢာ်ခဲဆ့န့ၣ် ပကထံၣ်ဘၣ်လၢပှဲၤမးဒီးတၢ်သူၣ်ခုသးခု တၢ်သူၣ်ဖှံသးညီစ့ၢ်ကီးန့ၣ်လီၤ. အဝဲန့ၣ် ပကထံၣ်ဘၣ်လၢထိၣ်လီၤပှီၤအသးခံဂၤလံ, ဒီပုၢ်ဝဲၢ်ခံခါလံ, လၢတၢ်နီၤဖးတၢထိၣ်လီၤပှီၤအသး လၢအံၤနာ်က့န့ၣ် ထိၣ်လီၤပှီၤအသးလီၤ. ဒီးပကထံၣ်ဘၣ်လၢအဂၤတခါန့ၣ် စီၤယိၤသးပျၢ်အဒီပုၢ်ဝဲၢ်တၢ်ကမၣ်န့ၣ် ပျၢ်ဝဲဒ်လဲၣ်. စီၤယိၤသးအတၢ်ပာ်သးလၢပှဲၤဒီးတၢ်ပျၢ်ကွံာ်အတၢ်ကမၣ်တခီန့ၣ် ပကထံၣ်ဘၣ်ဖဲ လံာ် 1 မိၤၡ့ အဆၢဒိၣ် 45 အဆၢဖိ 4 တုၤလၢ 5 န့ၣ် ပကထံၣ်ဘၣ်ဖဲန့ၣ်, ဒီးစီၤယိၤသးစံးဘၣ်အဒီပုၢ်ဝဲၢ်, သုဘူးလၢ်သုသးဆူယအိၣ်တက့ၢ်. ဒီးသုဘူးအသးလီၤ. ဒီးစံးဘၣ်အီၤ, ယမ့ၢ်သုဒီပုၢ်ဝဲၢ် စီၤယိၤသးလၢသုဆါကွံာ်အီၤဆူအဲၤကူပတူးလီၤ. ဒီးခဲကနံၣ်အံၤ သုသုတသးအုးတဂ့ၤ, ဒီးသုသုတသးထီၣ်လီၤသုသးလၢသုဆါကွံာ်ယၤဖဲအံၤအဃိတဂ့ၤ. အဂ့ၢ်ဒ်အံၤ, ယွၤမၢယဟဲလီၤလၢသုမဲာ်ညါ ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. အဝဲအံၤန့ၣ် စီၤယိၤသးတထံၣ်ဝဲဒၣ်အပုၢ်အဝဲၢ်အတၢ်ကမၣ်ဘၣ်. မ့မ့ၢ်တခီန့ၣ် တဲန့ၢ်အဒီပုၢ်ဝဲၢ် သးထီၣ်လီၤသုသးတဂ့ၤ. ပမ့ၢ်တဲလၢပကျိာ်ပကျိာ်န့ၣ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ကစၢ်ယွၤမၢယဟဲဆိလၢသုမဲာ်ညါ. ဘၣ်သ့ၣ်သ့ၣ်စီၤယိၤသးမ့ၢ်တလဲၤဘၣ်န့ၣ် အဒီပုၢ်ဝဲၢ်ဘၣ်န့ၣ်ကသံလီၤ. ပထံၣ်တမှံမးနီၤ, ပထံၣ်တမှံလၢပကျိာ်ပကျါဒၣ်ဝဲန့ၣ်. ဘၣ်ဆၣ်သနာ်က့န့ၣ် အဝဲထံၣ်ဝဲဒၣ်လၢအတၢ်ကပီၤတကပၤ လၢတၢ်ဂ့ၤတကပၤ အဃိသတးန့ၣ် အဒီပုၢ်ဝဲၢ် ဒ်ပတဲတ့ၢ်အသိး အဝဲပျၢ်ဝဲဒၣ် အဒီပုၢ်ဝဲၢ်အတၢ်ကမၣ်န့ၣ် အဖျါဝဲဒၣ်ဖဲလံာ် 1 မိၤၡ့ 45 အဆၢဖိ 4, 5 န့ၣ် အဝဲပာ်ဖျါန့ၢ်ပှၤန့ၣ်လီၤ. အဝဲန့ၣ် တြူာ်ကွံာ်ဝဲဒၣ် အဒီပုၢ်ဝဲၢ်တၢ်ကမၣ်ခဲလၢာ်လီၤ. ပကအိၣ်မူလၢခရံာ်အတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပဟံၣ်ပူၤဃီပူၤနီၢ်ဒီမိၢ်ဝၤမ့ၢ်ဂ့ၤန့ၣ် တၢ်ဘၣ်ဂ့ၢ်ဂီၢ်န့ၣ် ကအိၣ်သ့ၣ်သ့ၣ် ဘၣ်ဆၣ်သနာ်က့န့ၣ် ပဘၣ်ပျၢ်လိာ်သး ပတၢ်ကမၣ်စ့ၢ်ကီးန့ၣ်လီၤ. ဒ်လံာ်စီဆှံတနံၤညါအံၤကတိၤတၢ်ဒီးပှၤသးန့ၣ် ပဘၣ်ပှၢ်ပှဲၤစုလဲၣ်, စီၤပ့းတရူးတဲဝဲ 70 ဂၤ, တမ့ၢ်ဘၣ်ကစၢ်ယွၤ, တမ့ၢ်ဘၣ်. တုၤအဘျီ 70 မး ပတဲတဘျီနီၤ, အဘျီ 70 မး တုၤလၢန့ၣ် တမ့ၢ်တၢ်ညီဘၣ်. ပှၤတဂၤတုၤမ့ၢ်လၢနပျၢ်အဘျီ 70 န့ၣ် နသးတအိၣ်လၢကသးထီၣ်အဂီၢ်တအိၣ်လၢၤဘၣ်မး, ပအဲၣ်ဒိးတဲန့ၣ် အဘျီ 70 လၢဘျီဒ်နကသးထီၣ်အလီၢ်တအိၣ်လၢၤဘၣ်. အဝဲန့ၣ် ကစၢ်ယွၤ ကစၢ်ခရံာ်တဲဒၣ်ဒီးစီၤပ့းတရူးအသိးန့ၣ် တဲဒၣ်ဒီးပဝဲနၤယၤလၢမုၢ်မဆါတနံၤအသိးန့ၣ်လီၤ. ဒီးပကလဲၤဒီးဆူညါတခါန့ၣ် တၢ်နီၤဖးခံ, တုၤဝဲတၢ်နီၤဖးခံဒံးလီၤ. တဲဝဲပၢ်ကစၢ်ယွၤဒီးတၢ်ပျၢ်တၢ်ကမၣ်, ပၢ်ကစၢ်ယွၤဒီးတၢ်ပျၢ်တၢ်ကမၣ်, ပကထံၣ်ဘၣ်ဖဲ စီၤဒၤဝံးအနီၢ်ကစၢ်ဒၣ်ဝဲ အမၤကမၣ်တၢ်အၢအၢသီသီဒိၣ်ဒိၣ်မုၢ်မုၢ်လီၤ. အမၤကမၣ်မနုၤလဲၣ် တၢ်ဂ့ၢ်ကဘၣ်အိၣ်နီၤ, အမၤကမၣ်ဝဲဒၣ်ပှၤအမါန့ၣ် မ့ၢ်တၢ်ကမၣ်ဖးဒိၣ်တခါလီၤ. ပမ့ၢ်ကွၢ်န့ၣ် လၢမုၢ်မဆါတနံၤညါအံၤန့ၣ် ဘၣ်သ့ၣ်သ့ၣ်အပတီၢ်ပကလဲၤတဖုၣ်ဘၣ် ပမ့ၢ်မၤကမၣ်ပှၤဖိပှၤမါမ့ၢ်ဂ့ၤ, ဘၣ်ဆၣ်သနာ်က့န့ၣ် စီၤဒၤဝံးန့ၣ် သ့ၣ်ညါလီၤအသးဒီး ပီၢ်ယၢ်လီၤက့ၤအသးတဘျီဃီ လၢယွၤအခီၣ်ထံးမဲာ်ညါန့ၣ် သ့ၣ်ညါဝဲဒၣ်လၢယွၤပျၢ်အတၢ်ကမၣ်တဘျီဃီ, ပဝဲနၤယၤသ့ၣ်တဖၣ်စ့ၢ်ကီး ကစၢ်ယွၤပျၢ်ပတၢ်ကမၣ်န့ၣ် မ့ၢ်ပသ့ၣ်ညါအီၤလီၤတံၢ်လီၤဆဲးကစီဒီဧါ. မ့မ့ၢ်စီၤဒၤဝံးတခီန့ၣ် သ့ၣ်ညါဝဲလီၤတံၢ်လီၤဆဲးကစီဒီလီၤ. ပကထံၣ်ဘၣ်ဖဲထါစံးထီၣ်ပတြၢၤ 103 အဆၢဖိ 3 န့ၣ် မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး, အဝဲန့ၣ် စီၤဒၤဝံးသ့ၣ်ညါဝဲ ပလၢၢ်ဘၣ်ဝဲလၢကစၢ်ယွၤပျၢ်ဝဲဒၣ်အတၢ်ကမၣ်တြူာ်ကွံာ်ခဲလၢာ်, အဝဲန့ၣ် စီၤဒၤဝံးန့ၣ် ကွဲးဝဲဒၣ်ထါတယုၢ်အံၤ ဖဲအဆၢဖိ 3 အံၤန့ၣ် သ့ၣ်ညါဝဲဒၣ်လၢယွၤပျၢ်အတၢ်ကမၣ်န့ၣ်လီၤ. ဒီးဆူညါတခါန့ၣ် ပကထံၣ်ဘၣ်လၢ လံာ်လူၤကၣ်အဆၢဒိၣ် 15 အဆၢဖိ 11 န့ၣ် ပကထံၣ်ဘၣ်ဝဲပနၢ်ဟူတလီၢ်လီၢ်လီၤ. လၢပှၤထူးပှၤတီၤအိၣ်ဝဲတဂၤ အိၣ်ဒီးအဖိခံဂၤ, ဒီးအဖိအဝဲတဂၤန့ၣ် မ့ၢ်ဝဲအသဒါ ပဝဲပဒိထါလၢညါ လၢပနီၢ်ဆံးခါန့ၣ် ပှၤဒိထါ, ပှၤတဲဝဲပှၤသဒါအံၤအ့ၣ်အါ ထွံၣ်အီၣ်တလၢထွံၣ်မၤထါနီၤ, ပှၤတၢ်လၢပှၤသဒါန့ၣ် အ့ၣ်အါ ပကတဲဒိ, တၢ်အီၣ်လၢအီၣ်ဝဲတမံၤမံၤန့ၣ် နဘၣ်ပာ်န့ၢ်ပှၤသဒါ, ပှၤသဒါ ပှၤသဒါ, အဃိသတးန့ၣ် ယၤယနီၢ်ကစၢ်ဒၣ်လဲာ် ယတဲလီၤယကစၢ်သး, ယမါန့ၣ်နီၤ အမ့ၢ်ကၣ်န့ၣ် အဖိဆီကံၣ်ဒုၣ်သ့ၣ်မတၤသ့ၣ် မ့ၢ်ပာ်အီၣ်တၢ်တခါဂ့ၤတခါအံၤန့ၣ် ယမ့ၢ်တအီၣ်လၢဘၣ်လၢယစုဘၣ်န့ၣ် ယသးသမူဘၣ်, ယဟဲက့ၤကဒိးတၢ်ဒီဟါယကီၢ်ပူၤန့ၣ် ဃိးညါကၢ်မဲာ်တဲးလဲးကီၢ်ပူၤန့ၣ် တိာ်တ့တိာ်တ့တိာ်တ့တလီၤ. ယတဲအီၤယကဲပှၤသဒါ, ယမိၢ်န့ၣ်မၤညီနုၢ်ယၤလၢနီၢ်ဆံးခါ, ဆီကံဒုဘၣ်မ့ၢ်အီၣ်ဒၣ်မ့ၢ်ပာ်န့ၢ်အဃံဒီးအညၣ်တစဲးန့ၣ် ယမ့ၢ်အီၣ်လၢဘၣ်န့ၣ် ယသးမံလီၤ. ယၤန့ၣ် ယစံးအိၣ်တခါယၤန့ၣ်, အဃိသတးန့ၣ် ပှၤသဒါ, ပှၤသဒါန့ၣ်ရးမး, ဒီးပကထံၣ်ဘၣ်လံာ်စီဆှံပူၤတဂၤစ့ၢ်ကီး, မ့ၢ်ပှၤတဂၤလၢအပၢ်တၢ်အိၣ်တၢ်ယၢၤ, ဘၣ်ဆၣ်သနာ်က့န့ၣ်, အဝဲပၢ်ဧၢ, ပတဲအီၤလၢပနၢ်ပၢၢ်ညီလီၤ. ပမ့ၢ်ဖးဖဲ လံာ်လူၤကၣ်အဆၢဒိၣ် 10 အဆၢဖိ 11 တုၤလၢ 32 န့ၣ်, ပကထံၣ်ဘၣ်အီၤဖဲန့ၣ်, ပကထံၣ်ဘၣ်လၢလၢဆ့ဆ့လီၤ. ဒီးပနၢ်ဟူတလီၢ်လီၢ်လီၤ. အဝဲန့ၣ်န့ၣ် သးလီၤတၢ်ဖိတၢ်လံၤလၢအိၣ်ဒံးန့ၣ် ပၢ်ဟ့ၣ်လီၤယၤ, အဝဲလူၤဖဲအသးမၤဖဲအသး, အဝဲလဲၤလဲၤလဲၤ, တုၤပၢၢ်လၢကျဲကတၢၢ်ခိၣ်တိနါနၢ, လဲၤက့ၤတဘၣ်, တုၤဒၣ်လဲာ်လၢဘၣ်အီၣ်ထီၣ်ဆး, ပှၤဒိဝဲထါရ့ၣ်, ပှၤသဒါအီၣ်ထီၣ်ဆး ထွံၣ်အီၣ်တလၢထွံၣ်မၤထါ, အဃိသတးန့ၣ် လၢပနီၢ်ဆံးခါန့ၣ် ပှၤသဒါအ့ၣ်အါထွံၣ်အီၣ်တလၢထွံၣ်မၤထါ, ဒီးပှၤဒိဝဲထါအကလုာ်ကလုာ်လီၤ. ဘၣ်ဆၣ်သနာ်က့ ယဲယကဲပှၤသဒါစ့ၢ်ကီး, ယကဲပှၤသဒါနာ်က့ ဘၣ်ဆၣ်သနာ်က့န့ၣ်, ယပၢ်န့ၣ်ဟံးက့ၤအမါ လၢခံတတီၤ, လၢခံတဂၤ, ယပၢ်န့ၣ် ယကတဲအီၤယပၢ်ဂ့ၢ်တစဲး, ဝံၤဘျီဒုန့ၣ်, ယပၢ်န့ၣ် အမါန့ၣ် အသးနံၣ်ဘီန့ၢ်ယမါဒံး, အသးနံၣ်ဘီန့ၢ်ယမါဒံး, ယမ့ၢ်က့ၤန့ၣ် ယတဲမ့ၢ်ယကကိးဘၣ်လၢနီၤဧါ, ယကကိးလၢမုၢ်ဂၤ နကကိးလၢမိၢ်ဒီးအညါဘီန့ၢ်နမါဒံးဘျီဒု နမၤကသ့ဝဲလဲၣ်. ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, ယသးခုဒိၣ်မး, ယကဲပှၤသဒါ လၢယခါလၢ်န့ၣ် ပှၤသဒါအိၣ်ဒံးတဂၤခံဂၤ ယဆိကမိၣ်နီၤ, ဝဲန့ၣ်ကစၢ်ယွၤမၤဝဲဒ်လဲၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့န့ၣ်, လၢညါတဆီန့ၣ် ယကဲပှၤသဒါလံ, ယပၢ်မၤဒီးန့ၣ် အသဒါအိၣ်ဒီးလၢယခါလၢ်န့ၣ်ခံဂၤ ယဆိကမိၣ်နီၤ, အဝဲအံၤန့ၣ် ပစံးဘျုးဘၣ်က့ၤ, ပကတဲဒ်လဲၣ် ယွၤဒီးယပၢ်န့ၣ်, ပကတဲလဲၣ် ယတကဲပှၤသဒါယ့ၤ ယကဲပှၤနီၢ်စၢၤယ့ၤမး, အခီပညီယလဲၤက့ၤညါန့ၣ်, ဘၣ်ဆၣ်ဒီးပကထံၣ်ဘၣ်လၢပှၤသဒါတဂၤ တုၤမ့ၢ်လၢ အလဲၤကမူးကမၣ်ကျဲ ပီၢ်ယၢ်လီၤက့ၤအသးန့ၣ်, ဟးက့ၤလၢအပၢ်အိၣ်န့ၣ်, ဘၣ်ဆၣ်ဒီးအဒီပုၢ်ဝဲၢ်တဂၤန့ၣ် တအဲၣ်ဒိးပျၢ်အတၢ်ကမၣ်ဘၣ်နၤဧၢ, တအဲၣ်ဒိးပျၢ်အတၢ်ကမၣ်ဘၣ်လံတက့ၢ်လီၤ. ဒီးယအိၣ်ဒီးနၤဖဲအံၤဒီး နတမၤန့ၢ်ယၤပှဲၤ နတမၤဘူၣ်မၤဘါ, ပကတဲဒိနီၤ, ပမ့ၢ်တဲလၢပကျိာ်ပကျါ နတမၤန့ၢ်ယၤတၢ်နီတမံၤ, ဘၣ်ဆၣ်သနာ်က့အပၢ်တဲအီၤနီၤ, ပှၤလၢအဟးမၢ်တဂၤဟးက့ၤလၢနအိၣ်အံၤန့ၣ် တၢ်လၢအိၣ်ဒီးယၤအံၤန့ၣ် မ့ၢ်နတၢ်ခဲလၢာ်လီၤနီၤ, မ့ၢ်နတၢ်ခဲလၢာ်လီၤ. ဘၣ်ဆၣ်န့ၣ် နပုၢ်လၢအလီၤမၢ်တဂၤန့ၣ် အဟးက့ၤဂ့ၤလံအခါန့ၣ် အပၢ်ပျၢ်ကွံာ်အတၢ်သရူးတၢ်ကမၣ် တၢ်ဖိတၢ်လံၤလၢကၠီၣ်ဝဲ အီၣ်ဝဲလၢၢ်သ့ၣ်တဖၣ်ခဲလၢာ် ဘၣ်ဆၣ်သနာ်က့န့ၣ် အဝဲအပၢ်တြူာ်ကွံာ်ခဲလၢာ်လီၤ. အဝဲဟးက့ၤပီၢ်ယၢ်လီၤလၢအပၢ်ခီၣ်ထံးမဲာ်ညါန့ၣ်, ယတကြၢးလၢနဖိလီၤဘၣ်, ဘၣ်ဆၣ်န့ၣ် ပၢ်ယၤဒ်နကုၢ်နပှၤတဂၤအသိးလီၤ. အပတီၢ်တုၤလၢန့ၣ် ပဝဲနၤယၤစ့ၢ်ကီး မုၢ်မဆါတနံၤညါအံၤ လၢခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပဝဲတဂၤဘၣ်တဂၤမ့ၢ်ဂ့ၤ, ပကလူၤဖဲပသး ပကမၤဖဲပကသး တၢ်အီၣ်တၢ်အီလၢပတကြၢးအီၣ်လၢပတမၤသ့ၣ်တဖၣ်န့ၣ် ကအိၣ်ဝဲဒီဒူၣ်လီၤ. ဘၣ်ဆၣ်သနာ်က့န့ၣ် ပကဘၣ်ဟဲက့ၤပီၢ်ယၢ်လီၤက့ၤယသး ချုးဆၢချုးကတီၢ် ဒ်သိးဖိသဒါန့ၣ် ပပၢ်ကစၢ်ယွၤလၢအမ့ၢ်ကစၢ်ခရံာ်န့ၣ် ကတူၢ်လိာ်က့ၤပှၤသပှၢ်ကတၢၢ်လီၤန့ၣ် အဝဲန့ၣ် ပသမၢအလီၢ်တအိၣ်ဘၣ်နီၤ. ဒီးတၢ်နၢၤဖးသၢခါတခါဒီးအကတၢၢ်တခါန့ၣ် ကစၢ်ယ့ၣ်ၡူးဒီးတၢ်ပျၢ်တၢ်ကမၣ်, ကစၢ်ယ့ၣ်ၡူးဒီးတၢ်ပျၢ်တၢ်ကမၣ်နီၤ. ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်သိၣ်လိပှၤလၢပကပျၢ်ပှၤဂၤအတၢ်ကမၣ်တဖၣ်လီၤ. သိၣ်လိပှၤလၢပကပျၢ်ပှၤဂၤအတၢ်ကမၣ်တဖၣ်လီၤ. အဝဲတဲဝံၤတဲက့ၤ တဲဝံၤတဲက့ၤ တဲတလီၢ်လီၢ်တလီၢ်လီၢ်လီၤ. ပမ့ၢ်တပျၢ်ပှၤဂၤအတၢ်ကမၣ်န့ၣ် ပတၢ်ကမၣ်စ့ၢ်ကီး တဘၣ်တၢ်ပျၢ်ပှၤဘၣ်. ပတဲအဒိလီၤ ပမၤကမၣ်, ယမၤကမၣ်သုမ့ၢ်ဂ့ၤ, သုမၤကမၣ်ယၤမ့ၢ်ဂ့ၤ, မ့ၢ်ဂ့ၤ, ပဘၣ်ပျၢ်လိာ်သကိးပသး, ယဃ့ဝံသးစူၤ, မုၢ်ကယဃ့ဝံသးစူၤသုဝံၤလံ. ယဲစ့ၢ်ကီး ယကဘၣ်ပျၢ်ပှၤဂၤတၢ်ကမၣ်. ပှၤတဂၤလၢနမ့ၢ်တပျၢ်အတၢ်ကမၣ်ဘၣ်န့ၣ် တၢ်ကမၣ်အိၣ်လၢအလိၤလီၤ. ပတဲဒိသုသးတမၢယၤဘၣ်, သုသးထီၣ်ယၤ, သုသးဟ့ယၤ, တၢ်ကမၣ်အိၣ်လၢယလိၤလီၤ, သုမ့ၢ်တပျၢ်ယၤဘၣ်န့ၣ်. သုမ့ၢ်ပျၢ်ကွံာ်ယၤဒီး အဝဲန့ၣ်တၢ်ကမၣ်ဝဲန့ၣ်လၢယလိၤန့ၣ် တအိၣ်လီၤဘၣ်. အဝဲန့ၣ် ပသဘျ့ထီၣ်က့ၤလၢပတၢ်ကမၣ်အပူၤလီၤ. အဃိသတးန့ၣ် ပကထံၣ်ဘၣ်ဖဲ ကစၢ်ခရံာ်စ့ၢ်ကီးသိၣ်လိဝဲဒၣ်အပျဲၢ်အဘီၣ်လၢတၢ်ထုကဖၣ်အကျါန့ၣ် အဝဲပာ်စ့ၢ်ကီး, ပာ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢ ယိၤဟၣ်အဆၢဒိၣ် 20 အဆၢဖိ 23 န့ၣ် ဖဲဒၣ်ပှၤအတၢ်ကမၣ်လၢသုပျၢ်ကွံာ်အီၤတဖၣ်န့ၣ် ကဘၣ်ပျၢ်ကွံာ်အီၤလီၤ. ဒီးဖဲဒၣ်ပှၤအတၢ်ကမၣ်လၢသုဟံးဃာ်အီၤတဖၣ်န့ၣ် ကဘၣ်ဟံးဃာ်အီၤလီၤ. ဒ်ယတဲတ့ၢ်အသိးလီၤ. သုမ့ၢ်ပျၢ်ကွံာ်ပှၤကညီအလီၢ်ကမၣ်တၢ်ဒီး သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၢ်ကမၣ်တၢ်လီၤ. ဖဲန့ၣ်အဆၢဖိ ပကတဲလၢ 15 န့ၣ် ပကထံၣ်ဘၣ်ဒီး သုမ့ၢ်တပျၢ်ကွံာ်ဘၣ်ပှၤကညီအလီၢ်ကမၣ်တၢ်ဒီး သုပၢ်တပျၢ်ကွံာ်စ့ၢ်ကီးသုလီၢ် ကမၣ်တၢ်ဘၣ်. အဝဲအံၤ ကစၢ်ယ့ၣ်ၡူးခရံာ်ဒီးအတၢ်ပျၢ်တၢ်ကမၣ် အဝဲသိၣ်လိပှၤ နဲၣ်လိပှၤန့ၣ်လီၤ. ဒီးပကထံၣ်ဘၣ်ဖဲအပျဲၢ်အဘီၣ်, အပျဲၢ်အဘီၣ်ဃ့သးကညီၤလၢကသိၣ်လိအဝဲသ့ၣ်လၢတၢ်ထုကဖၣ်, ဖဲယတဲတ့ၢ်အသိးလီၤ. လၢတၢ်သိၣ်လိတၢ်ထုကဖၣ်အပူၤန့ၣ် တၢ်ဂ့ၢ်ဘၣ်ဃးဒီးတၢ်ပျၢ်လိသကိးပတၢ်ကမၣ်န့ၣ် အဝဲသိၣ်လိဝဲဒၣ်စ့ၢ်ကီးန့ၣ်လီၤ. မိၢ်စံးဘၣ်အသးလၢ ပမ့ၢ်ပျၢ်ပှၤဂၤအတၢ်ကမၣ်န့ၣ် ပှၤဂၤစ့ၢ်ကီး ကပျၢ်ပတၢ်ကမၣ်လီၤ. မးသဲအဆၢဒိၣ် 6 အဆၢဖိ 12 န့ၣ် ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. အဝဲန့ၣ်သိၣ်လိအပျဲၢ်အဘီၣ်လၢတၢ်ထုကဖၣ် မ့ၢ်တၢ်တခါလၢအရ့ဒိၣ်ဒိၣ်မးဒီပုၢ်ဝဲၢ်နီၤ. ပဝဲလၢပစူၢ်က့ၤနာ်က့ၤ ခရံာ်သ့ၣ် ပကဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် တၢ်ပျၢ်လိာ်သးတၢ်ကမၣ်န့ၣ် မ့ၢ်တၢ်တခါလၢအရ့ဒိၣ်ကတၢၢ်ဒိၣ်မး. ဘၣ်မနုၤအဃိလဲၣ်, ခရံာ်ပျၢ်ကွံာ်ပတၢ်ကမၣ်လၢသ့ၣ်ဖျၢၣ်ထူၣ်စုညါအလိၤအဃိ ပကထံၣ်ဘၣ်ဒ်န့ၣ်လီၤ. ဖဲစီၤပ့းတရူး သံကွၢ်အီၤ ဘၣ်ဃးတၢ်ပျၢ်ကွံာ်တၢ်ကမၣ်အဂ့ၢ်န့ၣ် အဝဲစံးဝဲဒၣ်, ယတစံးဘၣ်တုၤအပှဲၤထီၣ် 70 ဘၣ်, မ့ၢ်တုၤအပှဲၤထီၣ်အဘျီ 70 လီၤ. အဝဲအံၤန့ၣ် ဒ်ပတဲတ့ၢ်တလီၢ်လီၢ်တလီၢ်လီၢ်အသိးလီၤ. ဘၣ်ဆၣ်ဒီးတၢ်ပျၢ်ကွံာ်တၢ်ကမၣ်န့ၣ် တမ့ၢ်ထဲလၢခရံာ်သိၣ်လိဝဲဘၣ်, တမ့ၢ်ထဲလၢကစၢ်ယွၤတဲလၢအကိာ်ပူၤဘၣ်ဘၣ်. အဝဲလီၣ်ဖျါ ဟူးဂဲၤလၢအနီၢ်ကစၢ်မးနီၤ, ဟူးဂဲၤလၢအနီၢ်ကစၢ်မၤပျးဝဲ, အတဲပှၤနီၤ, ပကတဲလၢအတဲပှၤကဲဒိဂ့ၤတဲာ်ဘၣ်မးနီၤ, တမ့ၢ်တဲတၢ်ကလုၢ်ဒီးအိၣ်လၢအလီၢ်တမ့ၢ်ဘၣ်. အဝဲ ဟးထီၣ်ဟးလီၤနီၤ, ဟးထီၣ်ဟးလီၤက့ၤထီၣ်က့ၤလီၤ ဒီးပနၢ်ဟူတ့ၢ်တလီၢ်လီၢ်တလီၢ်လီၢ်စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, မ့ၢ်အမၤကမၣ်ဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်. ကစၢ်ခရံာ်လၢအဘၣ်တၢ်ပျးထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် တုၤဒၣ်လဲာ်လၢတဲဝဲ, ယဆိကမိၣ်မ့ၢ်တဲပှၤကိးဂၤဒဲးလီၤ. ယဆိကမိၣ်ကဒိးသန့ၤဝဲအါလၢပှၤမၤသံအီၤသ့ၣ်တဖၣ်န့ၣ် ပကတဲလၢအကယံၤညိဝဲအကဒိၣ်တစဲးမး ယတၢ်ဆိကမိၣ်န့ၣ် ဘၣ်မနုၤလဲၣ်တဲဝဲ အမၤဝဲဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ပဝဲနာ်က့န့ၣ် တၢ်ဒဲးဘးလၢပမၤအီၤန့ၣ် ပသ့ၣ်ညါအီၤအိၣ်တနီၤ, ပတသ့ၣ်ညါဘၣ်အိၣ်တနီၤ, တၢ်ဒဲးဘးခူသူၣ်အိၣ်တနီၤ. အဃိသတးန့ၣ် ကစၢ်ခရံာ်တဲဝဲဒၣ် အဝဲန့ၣ်ပတသ့ၣ်ညါဘၣ်, ပျၢ်အတၢ်ကမၣ်တက့ၢ်. ကစၢ်ခရံာ်တြူာ်ကွံာ်ပတၢ်သရူးတၢ်ကမၣ်လၢသ့ၣ်ဖျၢၣ်ထူၣ်စုညါအလိၤလၢပတသ့ၣ်ညါဘၣ်အဃိလီၤ. အဝဲအံၤန့ၣ် မ့ၢ်ဝဲဒၣ် တၢ်နီၤဖးသၢစ့ၢ်ကီးန့ၣ်လီၤ. ယအဲၣ်ဒိးတဲဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ် တချုးလၢ တၢ်ကတိၤလၢခံတဘျီန့ၣ် ယအဲၣ်ဒိးတဲဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ် လွံၢ်ဖျၢၣ်, တၢဖျၢၣ်န့ၣ် တၢ်အဃံအလၤအဒိၣ်ကတၢၢ်လၢဟီၣ်ခိၣ်ချၢန့ၣ် ပှၤကိးဂၤဒဲးန့ၣ် ဆိကမိၣ်ဝဲ ကအိၣ်အါမံၤအါကလုာ်လီၤ. ဘၣ်ဆၣ်သနာ်က့ဒီး တၢ်ဃံတၢ်လၤအဒိၣ်ကတၢၢ်လၢယွၤဟ့ၣ်ခူသူၣ်ပှၤ ပှၤဂၤမၤဟးဂီၤအီၤတန့ၢ်ဘၣ်တသ့ဘၣ်န့ၣ် အမ့ၢ်ဝဲဒၣ် တၢ်ပျၢ်ကွံာ်လိာ်သးပတၢ်ကမၣ်န့ၣ်လီၤ. အဝဲန့ၣ် မ့ၢ်တၢ်ခူသူၣ်တခါလၢပှၤတသ့ၣ်ညါဘၣ်, အိၣ်ဒီးပှၤကိးဂၤဒဲးလၢပမၤအီၤသ့န့ၣ်လီၤ. ခံန့ၣ် ဖဲတၢ်ပျၢ်ကွံာ်တၢ်ကမၣ်အိၣ်အလီၢ်န့ၣ် ကစၢ်ယွၤအိၣ်ဖဲန့ၣ်လီၤ. ကစၢ်ယွၤအိၣ်ဖဲန့ၣ်လီၤ. သၢဘီတဘီန့ၣ် မၤဆၢက့ၤတၢ်မၤဘၣ်ဒိလၢတၢ်သးကညီၤတက့ၢ်. ပှၤဂၤမ့ၢ်မၤအၢနၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ကစၢ်ခရံာ်အနီၢ်ကစၢ်ဒၣ်လဲာ် မၤဘၣ်ဒိက့ၤပှၤသ့ၣ်တဖၣ်န့ၣ် ခီဖျိလၢတၢ်သးကညီၤနီၤ အသွံၣ်ထံဖံးညၣ်ဘၣ်လီၤကလဲာ် ပှၤကွၢ်န့ၣ်လၢတၢ်အဂၤန့ၣ် ကကဲထီၣ်တၢ်သူၣ်ကညီၤတၢ်သးကညီၤ. သုမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်ဟ့သးကါမ့ၢ်ဂ့ၤန့ၣ် မၤဆၢက့ၤအီၤလၢတၢ်သးကညီၤအပူၤတက့ၢ်. မ့ၢ်တၢ်ကီစ့ၢ်ကီးလီၤ. လွံၢ်ဘီတဘီန့ၣ် တၢ်သးဟ့န့ၣ် ပမၤဟါမၢ်ကွံာ်အီၤလၢ တၢ်သးဟ့တန့ၢ်နီတဘျီဘၣ်, နံၣ်လ့ၤတက့ၤဘၣ်. ပှၤန့ၣ်မ့ၢ်မၤယမဲာ်ချံတတိၢ် ယမ့ၢ်မၤတတိၢ်န့ၣ် ကတၢၢ်တသ့နီတဘျီဘၣ်. အဝဲန့ၣ် မ့ၢ်တၢ်မၤဟါမၢ်ကွံာ်အီၤသ့ထဲလၢတၢ်အဲၣ်တၢ်ကွံန့ၣ်လီၤ. ယွၤမ့ၢ်ဝဲတၢ်အဲၣ်တၢ်ကွံန့ၣ်လီၤ. အဃိသတးဒီး တနံၤညါအံၤန့ၣ် ကစၢ်ယွၤအကလုၢ်ကထါလၢကတိၤတၢ်ဒီးပှၤ, ဒီးလၢခံကတၢၢ်န့ၣ် တၢ်ကတိၤလၢခံကတၢၢ်န့ၣ် တဲဘၣ်ပှၤဒ်အံၤလီၤ. တၢ်ပျၢ်ကွံာ်တၢ်ကမၣ်န့ၣ် မ့ၢ်နီၢ်သးအတၢ်အိၣ်မူ, နီၢ်သးအတၢ်အိၣ်မူ, ဒီးမ့ၢ်တၢ်လိၣ်ဘၣ်တခါလၢပဝဲ လၢပစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် မ့ၢ်တၢ်အလိၣ်အဒိၣ်ကတၢၢ်တခါလၢ တၢ်ပျၢ်လိာ်သကိးပသး တၢ်ကမၣ်တမံၤအံၤ လၢအိၣ်ခူသူၣ်လၢနပူၤယပူၤ ဒီးတၢ်လၢပမၤအီၤသ့န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်တခါလၢပမၤအီၤသ့ကိးဂၤဒဲးစ့ၢ်ကီးန့ၣ်လီၤ. အဝဲအံၤန့ၣ် ပျၢ်လိာ်သကိးတၢ်ကမၣ် ဆူညါအိၣ်မူလဲၤသကိး, တနံၤညါအံၤ ပမၤလိဝဲဒၣ် တၢ်နီၤဖးသၢဘီ ဒီပုၢ်ဝဲၢ်ဒီးတၢ်ပျၢ်တၢ်ကမၣ်, ပကတဲဒီးပၢ်ကစၢ်ယွၤဒီးတၢ်ပျၢ်တၢ်ကမၣ်, ကစၢ်ခရံာ်ဒီးတၢ်ပျၢ်တၢ်ကမၣ် အဝဲအံၤန့ၣ် ကတိၤတၢ်ဒီးပှၤလၢတဆၢကတီၢ်နၣ်ရံၣ်ညါအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ အကလုၢ်ကထါဒီးယွၤအကလုၢ်ကထါ တဖျၢၣ်တကျိၤ ခံကျိၤသၢကျိၤမ့ၢ်ဂ့ၤ ကမူထီၣ်လၢပပူၤန့ၣ် အဝဲအံၤန့ၣ်မ့ၢ် ပဆၢဂ့ၤဆၢဝါလိာ်သကိးပသးလၢကစၢ်ယ့ၣ်ၡူးခရံာ်အမံၤအပူၤန့ၣ်လီၤ. တၢ်ဘျုး ဖဲလီၤက့ၤတၢ်ဆၢကတီၢ်လၢပှၤပလီၢ်ဆ့ၣ်နီၤစုပူၤန့ၣ်လီၤ.